ဆူၣ်အိၣ်ချ့, မ့ၢ်ယွၤအဘျုးအဖှိၣ်လီၤ. တၢ်မၤလိတနွံညါအံၤန့ၣ် မ့ၢ်ဝဲဒၣ်တၢ်မၤလိသၢ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ်တၢ်တမုာ်တခုၣ်အဂ့ၢ်တဖၣ်, ဒီးယသးခုစံးဘျုးဘၣ်နသုဒိၣ်မးလၢ နသုဟံးန့ၢ်တၢ်ဆၢကတီၢ် လၢကကွၢ်လီၤ ဒီးဒိကနၣ်တၢ်မၤလိတတီၤညါအံၤအဃိန့ၣ်လီၤ. တၢ်မၤလိတတီၤညါအံၤန့ၣ် ပကမၤလိသကိးဒီး ဖုသရၣ်ကၠါ, သရၣ်ရ့လိာ်, သရၣ်စိစိ, ဒီးယၤ ယမံၤမ့ၢ်အဲၣ်ဒရ့န့ၣ်လီၤ. တချုးလဲၤဒုးဆူညါဘၣ်အီၤန့ၣ် ပအိၣ်ဒီးတၢ်ထုကဖၣ်လၢဖုသရၣ်ကၠါအိၣ် အဆိပကလဲၤဆူ တၢ်ဘါထုကဖၣ်လၢအိၣ်ဘှံးနံၤတၢ်မၤလိလၢပကမၤလိတဘျီညါအံၤအဂီၢ်. ပၢ်မုၢ်စီဆှံလၢမူခိၣ်ဧၢ, ပစံးဘျုးကစၢ်ဒိၣ်နီၢ်မးလၢကစၢ်ယွၤတၢ်ဆၢကတီၢ်အဂ့ၤလၢပကမၤလိဒီးကစၢ်ကလုၢ်ကထါန့ၣ်လီၤ. ကစၢ်ကလုၢ်ကထါလၢဘျီဝဲအံၤဒ်သိးပနၢ်ပၢၢ်အီၤကသ့, သးစီဆှံထီၣ်ဘၣ်ပသူၣ်ပသး လၢပှၤလၢအသိၣ်လိတၢ်ကိးဒံကိးဂၤဒဲး ပကနၢ်ပၢၢ်ကစၢ်ကလုၢ်ကထါ, အိၣ်ဒီးပှၤလၢတၢ်စံးတၢ်ကတိၤ တၢ်ရဲၣ်တၢ်ကျဲၤခီၣ်ထံးတုၤလၢကတၢၢ်, ပဘၣ်ဆိလၢကစၢ်ကိးဒံကိးဂၤဒဲးသ့န့ၣ်, ဆိမၤစၢၤပှၤအိၣ်ဒီးပှၤဃ့ညါန့ၣ်ခီဖျိလၢခရံာ်အဃိလီၤ ကီၢ်ပၤဧၢ, အၤမ့ၣ်. တၢ်ဘျုးလၢတၢ်ထုကဖၣ်အဃိန့ၣ်လီၤ. ပကလဲၤဆူတၢ်မၤလိ, ဒ်ယတဲတ့ၢ်ဖဲမုၢ်ကၢအသိးန့ၣ် တၢ်မၤလိတနွံညါအံၤအခိၣ်တီမ့ၢ်ဝဲဒၣ် တၢ်တမုာ်တခုၣ်အဂ့ၢ်တဖၣ်. လၢအပူၤကွံာ်တနွံခံနွံ ပမၤလိတၢ်ဂ့ၢ်ဘၣ်ဃးဒီးတၢ်တမုာ်တခုၣ်, တနွံညါအံၤန့ၣ် ပကထုးထီၣ်ဂ့ၤအဂံၢ်လၢတဂ့ၤဘၣ်တခါန့ၣ်, တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤဖဲယၤကိာ်ခိၣ် 3 ဆၢဖိ 16, အဂ့ၢ်ဒ်အံၤ, ဖဲတၢ်သးစဲအဲၣ်ဒီးတၢ်ဂ့ၢ်လိာ်ဘှီလိာ်အိၣ်ဝဲန့ၣ်, တၢ်တၢထီၣ်တၢလီၤ, ဒီးတၢ်မၤအၢမၤသီကိးမံၤဒဲးအိၣ်ဝဲဖဲန့ၣ်လီၤ. ပစံးတၢ်ကတိၤတၢ်တမုာ်တခုၣ်ဘၣ်န့ၣ် အိၣ်ထီၣ်လၢပသးပူၤ, ဖဲတၢ်လၢပအဲၣ်ဒိးဒိးန့ၢ်ဘၣ်တခါန့ၣ်န့ၣ်, ပမ့ၢ်တန့ၢ်ဘၣ်န့ၣ်ဒီး ပသးတမုာ်ဘၣ်မ့ၢ်နီၤ, အကဲဝဲဒၣ်တၢ်တမုာ်တခုၣ်အိၣ်ထီၣ်လၢပသးပူၤန့ၣ်လီၤ. ပမ့ၢ်ပှၤတၢ်ဒဲးဘးဖိ, ဒီးလၢသးလၢအတမုာ်တခုၣ်ဘၣ်တခါန့ၣ်န့ၣ်, အိၣ်လၢပန့ဆၢၣ်အပူၤန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ်, ခီဖျိလၢတၢ်တမုာ်တခုၣ်လၢပပူၤမ့ၢ်ဂ့ၤ လၢပချၢမ့ၢ်ဂ့ၤ အိၣ်အဃိန့ၣ်ဒီး, ပဃုန့ၢ်တၢ်ဃူတၢ်ဖိးလၢပတၢ်အိၣ်မူပူၤကသ့ဒ်လဲၣ်ဃီလဲၣ်. တၢ်မၤလိတနွံညါအံၤ ပကမၤလိဝဲဒၣ်တၢ်ကတိၤဆှးအီၤဖျၢၣ်ဖိ, လၢအမ့ၢ်ဝဲဒၣ်တၢ်အဲၣ်လိာ်သး ဒီးလၢအမ့ၢ်စ့ၢ်ကီး တၢ်သးအိၣ်ဆၢဒိးန့ၢ်ဘၣ်တၢ်လၢအတဂ့ၤဘၣ်တဖၣ်န့ၣ်, ဒီးပကမၤလိစ့ၢ်ကီး ပှၤပာ်မၤအသးသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ်ဒ်တဂ့ၤနီတခါဘၣ်. ဒီးလၢအလီၢ်ခံကတၢၢ်အီၤဒ်န့ၣ်, ပကထုးထီၣ်တၢ်တမုာ်တခုၣ်အဂ့ၢ်တဖၣ် လၢပတၢ်အိၣ်မူပူၤကသ့ဒ်လဲၣ်ဃီလဲၣ်. တၢ်မၤလိတနွံညါအံၤန့ၣ် စးထီၣ်ဝဲဒၣ်ဒီး တၢ်အဒိအဖဲတခါ လၢအမ့ၢ်ဝဲဒၣ်သ့ၣ်တထံးမ့ၢ်နီၤ, အမံၤလၢ Aspen သ့ၣ်တခါအံၤန့ၣ် အအိၣ်လၢကီၢ်ဃၣ်ဃၢၤမ့ၢ်နီၤ. မ့မ့ၢ်သ့ၣ်ဖံဟံၣ်ဒီးသ့ၣ်ဖံဟံၣ်, သ့ၣ်ဖှ့ဒီးသ့ၣ်ဖှ့ ယါန့ၣ်မ့ၢ်နီၤ. သရၣ်တဂၤအံၤတဲဝဲဒၣ်ဒ်လဲၣ်ဃီလဲၣ်န့ၣ်, သ့ၣ်တရၢအံၤန့ၣ် တဲဝဲဒၣ် အထီဖျါဂ့ၤမး, အထီဝဲဒၣ်အပ့ၢ် 90, ဒီးအိၣ်မူဝဲဒၣ်အနံၣ် 100 တုၤလၢ 150, မ့ၢ်ဝံၤဘျီဒ်န့ၣ် သံလီၤ. ဘၣ်ဆၣ်သနာ်က့န့ၣ် သ့ၣ်အဂံၢ်လၢစဲၤလီၤလၢဟီၣ်ခိၣ်ဖီလာ်တခါန့ၣ်န့ၣ် တသံဘၣ်. အိၣ်မူဝဲဒၣ်အနံၣ် 1000 ဘျဲၣ်ဘျဲၣ်ညါ, သ့ၣ်လၢအဖျါထီၣ်လၢဟီၣ်ခိၣ်အဖီခိၣ်တခါန့ၣ်န့ၣ် မ့ၣ်အူမ့ၣ်အီသ့ၣ်မ့ၢ်သံကွံာ်သနာ်က့န့ၣ်, သ့ၣ်အဂံၢ်လၢအိၣ်လၢတၢ်ဖီလာ်တခါအံၤ အိၣ်ဒၣ်ထီဘိလီၤ. အခါဘၣ်န့ၣ်ဒီး ဟဲမဲထီၣ်ဒီး ခီဖျိလၢအဂံၢ်အိၣ်လၢတၢ်ဖီလာ်အဃိန့ၣ်လီၤ. လၢပတၢ်အိၣ်မူပူၤန့ၣ် ပမၤတၢ်လၢတဂ့ၤဘၣ်သ့ၣ်တဖၣ် အဖျါ ဒီးပှၤထံၣ် ဒီးအလီၤမၢ်ကွံာ် ပတမၤလၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့ အခါဘၣ်ဒီး ပဆဲးမၤဒီး အလီၤဂာ်ဒ်သိးဒီး သ့ၣ်တခါအံၤလီၤ. အခီပညီန့ၣ် တၢ်တမုာ်တခုၣ် လၢအအိၣ်လၢပတၢ်အိၣ်မူပူၤန့ၣ် အစဲၤလီၤသးလၢပသးပူၤအဃိန့ၣ်လီၤ. အဂံၢ်စဲၤလီၤသးလၢပတၢ်အိၣ်မူပူၤအဃိန့ၣ်လီၤ. လၢတၢ်န့ၣ်အဃိန့ၣ် အခါမ့ၢ်ဘၣ်န့ၣ်ဒီးအဖျါထီၣ်ကဒါက့ၤ, အခါမ့ၢ်ဘၣ်န့ၣ်ဒီးအဖျါထီၣ်ကဒါက့ၤန့ၣ်လီၤ. တၢ်အဂံၢ်လၢအိၣ်လၢပသးပူၤမ့ၢ်ဂ့ၤဒီးဂ့ၤမ့ၢ်နီၤ. တၢ်အဂံၢ်လၢအစဲၤလီၤသးလၢပသးပူၤတခါန့ၣ် မ့ၢ်တဂ့ၤဘၣ်ဒီး ခီပညီဒ်တဂ့ၤဘၣ်. လၢတၢ်န့ၣ်အဃိန့ၣ် ပကဘၣ်ထုးထီၣ်ကွံာ် သ့ၣ်အဂံၢ်, တၢ်အဂံၢ်လၢအစဲၤလီၤသးလၢပသးပူၤတခါန့ၣ် အမ့ၢ်တဂ့ၤဘၣ်န့ၣ်ဒီး ပကဘၣ်ထုးထီၣ်ကွံာ်န့ၣ်လီၤ. ခဲကဲပကလဲၤဆူတၢ်မၤလိန့ၣ်လီၤ. ဂ့ၤလံ ခဲအံၤပကလဲၤလၢ Sunday တၢ်မၤလိ ခိၣ်တီကွဲးလီၤဝဲဒၣ် ယ့ၣ်ၡူးဟဲစိာ်တၢ်လီၤမုၢ်လီၤဖး. ပကွၢ်ကဒါက့ၤပှၤကညီန့ၣ် အါဒၣ်တက့ၢ် အဝဲသ့ၣ်တဖၣ်တအဲၣ်ဒိးအိၣ်ဒီးတၢ်ထီဒါလိာ်သးဘၣ်. ပအဲၣ်ဒိးတၢ်အိၣ်ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်လီၤ. လၢပတၢ်အိၣ်မူပူၤန့ၣ် ပကျဲးစၢးဘှီဘၣ်က့ၤ ပတၢ်တဃူတဖိး တၢ်ထီထူထီဒါဒၣ်လဲာ်န့ၣ်လီၤ. ဒီးပမ့ၢ်ကွၢ်လၢဘျီဝဲအံၤန့ၣ် မးသဲအခိၣ် 10 အဆၢဖိ 34 တုၤလၢ 39 န့ၣ် ကစၢ်ယ့ၣ်ၡူးခရံာ်ကတိၤတၢ်ဒ်လဲၣ်န့ၣ် ပကဖးဒိကနၣ်သကိးနီၤ. ယတဟဲစိာ်န့ၢ်ဘၣ်သုတၢ်ဃူတၢ်ဖိးဘၣ်, မ့ၢ်နးတဘ့ၣ်လီၤ. ယဟဲမၤလီၤမုၢ်လီၤဖးပှၤတဂၤဒီးအပၢ်, ဖိမုၣ်ဒီးအမိၢ်, ဒဲးဒီးမံၤပှၢ်ဖိမုၣ်လီၤ. ပှၤကညီအဒုၣ်ဒါကမ့ၢ်အပှၤဟံၣ်ဖိလီၤ. ဆူညါခီတတီၤန့ၣ် အဆၢဖိ 37 ဒီး 38 န့ၣ်စံးဒၣ်, ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤန့ၣ် တကြၢးတဘၣ်ဒီးယၤဘၣ်. ဒီးပှၤလၢအအဲၣ်အဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ပှၤလၢအတဟံးန့ၢ်ဘၣ်အထိၣ်ဆူညါဒီးပိာ်ယခံဘၣ်အံၤ တကြၢးဘၣ်ဒီးယၤဘၣ်. တၢ်အံၤပကွၢ်ကဒါက့ၤ ကစၢ်ယွၤခရံာ်အတၢ်တဲတတီၤအံၤ အဲၣ်ဒိးစံးတၢ်မနုၤလဲၣ်, ဒီးအခီပညီမ့ၢ်ဒ်လဲၣ်, မၤလိသကိးလၢမုၢ်တဟါညါအံၤန့ၣ်လီၤ. ပမ့ၢ်ကွၢ်ကဒါက့ၤလၢဝံယၡါယၤ 9 အဆၢဖိ 6 န့ၣ် စံးဝဲဒၣ်လၢ ယ့ၣ်ၡူးမ့ၢ်တၢ်ဃူတၢ်ဖိးအကစၢ်လီၤ. ယ့ၣ်ၡူးမ့ၢ်တၢ်ဃူတၢ်ဖိးအစီၤပၤလီၤ. အဝဲန့ၣ်ဝံတဲပာ်စၢၤဝဲဒၣ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်န့ၣ်လီၤ. ဒီးမ့ၢ်ကွၢ်က့ၤ လၢလံာ်စီဆှံမုၢ်ကီၢ်လၢယဖးထီၣ် မးသဲအခိၣ် 10 ဆၢဖိ 34 တုၤလၢ 39 န့ၣ်စံးဒၣ်, ကစၢ်ယ့ၣ်ၡူးခရံာ်ကတိၤတၢ်တဖၣ်အံၤ စံးဝဲဒၣ်လၢ ခီပညီန့ၣ် ကဲထီၣ်ဝဲတၢ်မၤဖုးမၤပျီၢ်ပသးဒီးပတၢ်သ့ၣ်ညါနၢ်ပၢၢ်န့ၣ်လီၤ. အဝဲမ့ၢ်ဝဲဒၣ်ပကစၢ်တဂၤလၢအအုၣ်က့ၤခီၣ်က့ၤပှၤ, အဝဲစံၣ်တဲၤတဲလီၤတၢ်ဘၣ်ဃးဒီးတၢ်အဲၣ်တၢ်ကွံ, ဒီးဘၣ်အဲၣ်ပှၤလၢပဃၢၤ, ဒီးထဲတကးဘၣ် ပဘၣ်အဲၣ်စ့ၢ်ကီးဒုၣ်ဒါဒၣ်လဲာ်န့ၣ်လီၤ. ဘၣ်ဆၣ်ဒီး ဖဲဘျီဝဲအံၤန့ၣ် အဝဲတဲဘၣ်အပျဲၢ်အဘီၣ်တဖၣ်လၢ အဝဲဟဲစိာ်ဝဲတၢ်လီၤမုၢ်လီၤဖးဒီးတၢ်အ့ၣ်လိာ်ဆိးက့လိာ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ် ဒီးပှၤလၢအဒိကနၣ်တၢ်သ့ၣ်တဖၣ် ကလီၤကမၢကမၣ်ဆံးဒိၣ်လဲၣ်. ပဝဲစ့ၢ်ကီးလီၤကမၢကမၣ်ဆံးဒိၣ်လဲၣ်. အဃိန့ၣ်မ့ၢ်ကွၢ်ဖဲမးသဲခိၣ် 10 ဆၢဖိ 39 တုၤလၢ 34 မုၢ်ဂီၢ်န့ၣ် ခီပညီန့ၣ် အဲၣ်ဒိးတဲဒ်လီၤ, ကစၢ်ယ့ၣ်ၡူးခရံာ်တအဲၣ်ဒိးတဲဝဲဒၣ်လၢ တဘၣ်အဲၣ်မိၢ်အဲၣ်ပၢ် အဲၣ်ဖိလံၤဘၣ်န့ၣ် တဲဒ်န့ၣ်တမ့ၢ်ဘၣ်. ဒီးအဝဲအဲၣ်ဒိးတဲဝဲလၢ ပကဘၣ်အိၣ်ဒီး တၢ်သိၣ်တီသးတီဒီးယွၤ, ရ့ဒီးသးဒီးယွၤ, ဒီးပာ်ယွၤလၢနီၣ်ဂံၢ်တၢ, ဒီးဝံၤမး တၢ်အဂၤတဖၣ်န့ၣ် လၢခံတဆီန့ၣ်လီၤ. အခီပညီတၢ်ဝဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် စံးဘၣ်ဒီးအပျဲၢ်အဘီၣ်သ့ၣ်တဖၣ်, ခီပညီန့ၣ် အပှၤကဘၣ်ကနၣ်တၢ်တဖၣ်လၢ အကမၤတၢ်ဃုထၢဆိကတၢၢ်လၢ တၢ်မူထူယိာ်အဂီၢ်လီၤ. ခီပညီတၢ်ကဒိၣ်ကတၢၢ်တၢ်မူထူယိာ်အဃိန့ၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ် ကဘၣ်မၤဆိတၢ်လၢတၢ်မူထူယိာ်အဂီၢ်, ဒီးဖိခွါန့ၣ် ကြၢးအဲၣ်မိၢ်ပၢ်ဒီးမၤလၤကပီၤမိၢ်ပၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သိၣ်တၢ်သီ လၢတၢ်ကဘၣ်လူၤပိာ်ထွဲအီၤ, မ့ၢ်စ့ၢ်ကီးယွၤအကျဲ တၢ်ပၢဆှၢအကျဲစ့ၢ်ကီးန့ၣ်လီၤ. ဒီးဘၣ်ဆၣ်ဒီးတၢ်အဲၣ်ဝဲအံၤန့ၣ် မ့ၢ်တြီဃာ်ဝဲဒၣ် ပတၢ်ဟ့ၣ်လီၤပသးဆူခရံာ်အအိၣ်န့ၣ်ဒီး ပကဘၣ်ဆိကမိၣ်ထံဒီး စံၣ်ညီၣ်တဲာ်ပဝဲဒၣ်န့ၣ်လီၤ. ဘၣ်ဆၢတဲာ်ပဝဲဒၣ်န့ၣ်လီၤ. ဒ်သိးစ့ၢ်ကီးမိၢ်ပၢ်သ့ၣ်တဖၣ်န့ၣ် အဲၣ်ဖိဒိၣ်မး, အဲၣ်ဒိးကဟုကယာ်အဖိ, ဘၣ်ဆၣ်ဒီးတၢ်အဲၣ်ဝဲန့ၣ် မ့ၢ်ပှဲၤလုာ်ကွံာ်ဒီးမိၢ်ပၢ်တၢ်ဟ့ၣ်လီၤသးလၢခရံာ်အအိၣ်န့ၣ်ဒီး ကဘၣ်ဆၢတဲာ်ဝဲစ့ၢ်ကီးန့ၣ်လီၤ. ဒီးလံာ်စီဆှံဆၢဝဲန့ၣ် ကစၢ်ယ့ၣ်ၡူးခရံာ်ဒုးသ့ၣ်နီၣ်ထီၣ်ပှၤလၢ ပကဘၣ်ဃုထၢမၤတၢ်လၢအကါဒိၣ်လၢညါကတၢၢ်န့ၣ်လီၤ. တၢ်လၢအကါဒိၣ်လၢညါကတၢၢ်န့ၣ်မ့ၢ်ဝဲဒၣ် တၢ်မူထူယိာ် ဒီးတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးလံာ်စီဆှံဆၢဝဲအံၤန့ၣ် ကစၢ်ခရံာ်သူဝဲတၢ်ကတိၤသၢထံၣ်လၢအမ့ၢ်ဝဲဒၣ် တကြၢးတဘၣ်ဘၣ်ဒီးယၤဘၣ်. မုၢ်ကီၢ်လၢသိးယဖးထီၣ်န့ၣ် တဲဝဲဒၣ် အခီၣ်ထံးတထံၣ်န့ၣ် တဲဝဲဒၣ်လၢ ပှၤလၢအအဲၣ်မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ ဒိၣ်န့ၢ်အါန့ၢ်အအဲၣ်ယၤန့ၣ် တကြၢးဘၣ်ဒီးယၤဘၣ်. ပှၤလၢအအဲၣ်ဖိမုၣ်ဂ့ၤ ဖိခွါဂ့ၤ အါန့ၢ်အအဲၣ်ယၤန့ၣ် တကြၢးဘၣ်ဒီးယၤဘၣ်. လီၢ်ခံတထံၣ်တဲဝဲဒ်လဲၣ်, ပှၤလၢအတဟံးန့ၢ်ဘၣ်အထူၣ်စုညါဒီးပိာ်အခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. ပမ့ၢ်ကွၢ်န့ၣ် ပဝဲဒၣ်သ့ၣ်တဖၣ်ကိးဂၤဒဲး ပမ့ၢ်လၢပှၤလၢအကြၢးဘၣ်နီတဂၤဘၣ်. တၢ်လၢတၢ်ကြၢးဝဲဘၣ်ဝဲန့ၣ် တအိၣ်သူၣ်လီၤအသးလၢပဝဲဒၣ်ပကဲဒၣ်ဝဲအတၢ်ဂ့ၤတၢ်ဝါအဖီခိၣ်ဘၣ်. ဒီးအိၣ်သူၣ်လီၤအသးလၢ ပှၤတဂၤအတၢ်ရ့လိာ်သးကစၢ်ယွၤအဖီခိၣ်လီၤ. မ့ၢ်ပရ့လိာ်သးကစၢ်ယွၤဒ်လဲၣ်, ပရ့လိာ်သးခရံာ်ထဲလဲၣ်အဖီခိၣ်န့ၣ်လီၤ. ဒီးပမ့ၢ်ပှၤလၢအကြၢးဝဲဘၣ်ဝဲသ့ဖဲ ပဃုထၢ တူၢ်ထူၣ်စုညါအတၢ်နးတၢ်ဖှီၣ်ဒီးပိာ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. ဒီးပတၢ်မၤလိတတီၤတဲဝဲဒၣ် မ်ပကအိၣ်ပှဲၤဒီးတၢ်ဘူၣ်တၢ်ဘါစီဆှံ, ဒီးဟံးန့ၢ်ထူၣ်စုညါဒီးပိာ်ကစၢ်ယ့ၣ်ၡူးခရံာ်အခံပှဲၤဒီးတၢ်သးတီတက့ၢ် စံးဒၣ်. အဃိန့ၣ် ဒ်ပတၢ်မၤလိလၢတၢ်တတီၤအံၤစံးဘၣ်ပှၤအသိးန့ၣ်, ပဃုထၢခရံာ်ဆိကတၢၢ်လၢပတၢ်အိၣ်မူ, ရ့လိာ်သးဒီးအီၤလီၤတံၢ်လီၤဆဲး, ဒီးအိၣ်ဒီးတၢ်သးတီဒီးတက့ၢ်. ပဃုထၢထူၣ်စုညါအတၢ်နးတၢ်ဖှီၣ်ဒီး ပိာ်ထီၣ်ကစၢ်ယ့ၣ်ၡူးခရံာ်ခံတက့ၢ်. ပကမ့ၢ်ခရံာ်ဖိလၢအကြၢးဘၣ်ဒီးခရံာ်န့ၣ်လီၤ. လၢအကတၢၢ်န့ၣ် ပဝဲဒၣ်သ့ၣ်တဖၣ် ပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ဘျုးလီၤ. ဂ့ၤလံ ပကလဲၤကဒီးဆူ Monday တၢ်မၤလိမ့ၢ်နီၤ. ပတၢ်မၤလိဂ့ၤဒိၣ်မးလီၤတနွံညါမ့ၢ်နီၤ လၢပတဲတၢ်တမုာ်တခုၣ်အဂံၢ်, အဝဲဘၣ်ထွဲဒၣ်ဒီးလၢ Monday န့ၣ်မ့ၢ်ဝဲဒၣ် selfishness တၢ်အဲၣ်လိာ်သးမ့ၢ်နီၤ. ပကကွၢ်တၢ်တၢ်ကတိၤဖိတဖျၢၣ်အံၤအခီပညီမ့ၢ်နီၤ ပတဲတၢ်အဲၣ်လိာ်သးန့ၣ် တၢ်အဲၣ်လိာ်သးန့ၣ် ခီပညီမ့ၢ်တၢ်တခါလၢ ပကစၢ်ဂီၤလီၤ ပဂုာ်လၢပကစၢ် ပှၤတၢ်အိၣ်သးလၢအဂၤအဂၤန့ၣ်ကမၤသးဒ်လဲၣ်န့ၣ် တရ့ဒိၣ်ဘၣ်. ရ့ဒိၣ်လၢယကစၢ်ဂီၤ, လၢယတၢ်ဒိၣ်ထီၣ်ထီဂီၤ, လၢယကပာ်ဖှိၣ်တၢ်လၢယဂီၢ်လီၤ. ယၤမးယၤလီၤမ့ၢ်နီၤ. ခီပအဲၣ်လိာ်သးလီၤ. ဒီးမ့မ့ၢ်တၢ်ကတိၤလၢ selflessness ဟီန့ၣ် ဒ်သိးဒီးပှၤကအိၣ်ဘၣ်မုာ်ဘၣ်ခုၣ်ဂီၢ် ပှၤကလဲၤထီၣ်လဲၤထီဂီၢ်န့ၣ် ဆီၣ်ထွဲမၤစၢၤ ဒီးဂုာ်ကျဲးစၢးလီၤ. မ့ၢ်ကစၢ်ကအိၣ်တၢ်အိၣ်သးကဘၣ်မၤသးဒ်လဲၣ်န့ၣ် ကဘၣ်အီၣ်ဒ်လဲၣ် ကဘၣ်အိၣ်ဒ်လဲၣ်န့ၣ် အရ့တဒိၣ်ဘၣ်. အဃိန့ၣ် တနွံညါပကကွၢ်ဒၣ်ဖဲဖဲမ့ၢ်နီၤ တၢ်ဒိလၢပဂီၢ်လီၤ. ဒီးကစၢ်ယ့ၣ်ၡူးခရံာ်ဒ်မ့ၢ်ပှၤတဂၤလၢ အဝဲဟ့ၣ်လီၤသး အဲၣ်ပှၤဒိၣ်မးလီၤ. တုၤအဟ့ၣ်လီၤအသးလၢပဂီၢ်လီၤမ့ၢ်နီၤ. မ့မ့ၢ်ဝဲဒၣ်မုၣ်ကီၤလံၢ်ဧါ မ့ၢ်ပှၤတဂၤလၢအဲၣ်လိာ်သးလီၤ. အကစၢ်မးအကစၢ်မး ယၤမးယၤလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးန့ၣ် တမ့ၢ်ဒ်န့ၣ်ဘၣ်မ့ၢ်နီၤ. အဃိန့ၣ်မ့ၢ်တၢ်ဒိလၢပဝဲဒၣ်နၤသ့ၣ်တဖၣ်ဂ့ၤဒိၣ်မးလီၤ. အဃိန့ၣ် ပကကွၢ်ဝဲဒၣ်လၢလံာ်စီဆှံပူၤ တစဲးဖိမ့ၢ်နီၤ လူၤကၣ်ခိၣ် 12 အဆၢဖိ 13 တုၤလၢ 21 မ့ၢ်နီၤ ဖဲ 13 န့ၣ် ဖးဒ်လဲၣ်န့ၣ် ဖဲဖဲအံၤမ့ၢ်နီၤ. ဒီးလၢပှၤဂီၢ်မုၢ်အကျါတဂၤစံးဘၣ်အီၤ, သရၣ်ဧၢ, မၤလိာ်လၢ်ယဒီပုၢ်ဝဲၢ် ဒ်သိးအကနီၤဖးန့ၢ်ယၤလၢတၢ်န့ၢ်သါအဆၢတက့ၢ်. ဒီးအဝဲဒၣ်စံးဘၣ်အီၤ, စီၤဧၢ, မ့ၢ်မတၤပာ်ယၤလၢပှၤစံၣ်ညီၣ်တၢ်မ့ၢ်ဂ့ၤ, ပှၤနီၤဖးတၢ်အဆၢမ့ၢ်ဂ့ၤ လၢသုဖီခိၣ်တဂၤလဲၣ်. ဒီးစံးဘၣ်ပှၤတဖၣ်လၢတၢ်ပံးတၢ်ကီခဲလၢာ်န့ၣ် တိာ်သုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ်အါအါကလဲာ်န့ၣ်ဘၣ်. ဒီးပဆဲးဖးဒီးဖဲအဆၢဖိ 16, ဒီးစံးဘၣ်အီၤလၢတၢ်ကတိၤဒိ စံးဝဲဒၣ်, ပှၤအထူးအတီၤတဂၤ အဟီၣ်ခိၣ်သါအါထီၣ်အါမးလီၤ. ဒီးဆိကမိၣ်ဝဲလၢအသးဒီးစံးဝဲဒၣ်, ယကမၤဒ်လဲၣ်. အဂ့ၢ်ဒ်အံၤ, ယတၢ်သူတၢ်သၣ်န့ၣ် ယဂၤဖိအလီၢ်တအိၣ်ဘၣ်. ဒီးစံးဝဲဒၣ်, ယကမၤဒ်အံၤ, ယကဃိလီၤကွံာ်ယဖီဒီး ယကမၤဒိၣ်ထီၣ်က့ၤအီၤ, ဒီးယကဂာ်ဖှိၣ်တၢ်သူတၢ်သၣ်လၢယတၢ်ဖိတၢ်လံၤခဲလၢာ်ဖဲန့ၣ်လီၤ. ယကစံးယသး, သးဧၢ, နတၢ်ဖိတၢ်လံၤအါအါကလဲာ် အိၣ်ပာ်လံလၢအါနံၣ်အါလါအဂီၢ်လံ. အိၣ်ဘှံးဒီးအီၤ, အီတၢ်အီတၢ်, ဒီးမုၢ်လၢ်တၢ်တက့ၢ်. ဘၣ်ဆၣ်ဒီးယစံးဘၣ်အီၤ, ပှၤဟးဂီၤဖိဧၢ, ခဲကနံၣ်အံၤ တၢ်ကဃ့နသးလၢနၤလီၤ. တုၤနုၤတစု နတၢ်ဖိတၢ်လံၤလၢနကတီၤပာ်န့ၣ် ကကဲမတဂၤအတၢ်လဲၣ်. ပှၤလၢအပာ်တၢ်လၢအဂီၢ်ဒၣ်ဝဲန့ၣ် အစုလီၢ်ခီၣ်ခိၣ်တအိၣ်ဘၣ်ဒီးယွၤန့ၣ်ဘၣ်. မ့ၢ်မတၤအသးဒ်န့ၣ်အသိးလီၤ. အဃိန့ၣ် ပထံၣ်ဘၣ်ဖဲဖဲမ့ၢ်နီၤ, ကစၢ်ယ့ၣ်ၡူးခရံာ်တဲဘၣ်ဖဲဖဲ မ့ၢ်တၢ်တခါလၢရ့ဒိၣ်လၢပဝဲဒၣ်နၤသ့ၣ်တဖၣ် ပကဘၣ်ပာ်သူၣ်ပာ်သးလီၤ. ပကပာ်ဖှိၣ်တၢ်ဖဲဟီၣ်ခိၣ်လီၤဧါ. ဒီးတကးတဖၣ်လၢတၢ်မၤလိပူၤန့ၣ်မ့ၢ်နီၤ ဟ့ၣ်ဘၣ်ဖဲဖဲအံၤ တဲဝဲဒၣ်လၢ တၢ်ကူၣ်ထီၣ်ဖးလီၤတၢ်ဆူညါအဂီၢ်အံၤ မ့ၢ်တၢ်အဲၣ်လိာ်သးဒီးပာ်ဖျါထီၣ်တၢ်လၢအတဘၣ်ဃးဒီးယွၤအဘီအမုၢ်အဂီၢ်န့ၣ်ဘၣ်. မ့တမ့ၢ်ဘၣ်ဒီး အစှၤကတၢၢ်မ့ၢ်ယ့ၣ်ၡူးဟ့ၣ်လီၤပသးလၢ ပှၤတၢ်မနုၤလၢအထီဒါတၢ်န့ၣ်လဲၣ်. အဃိန့ၣ် ပထံၣ်ဘၣ်ဖဲဖဲအံၤ မ့ၢ်တၢ်လၢအရ့ဒိၣ်တခါလၢပဝဲဒၣ်နၤသ့ၣ်တဖၣ် ပကဘၣ်ပာ်သူၣ်ပာ်သးန့ၣ် ပကဘၣ်ဃုဆိယွၤအဘီအမုၢ်နၤ. ဒီးလံာ်စီဆှံတဲဘၣ်စ့ၢ်ကီးလီၤ မးသဲခိၣ် 6 အဆၢဖိ 33 န့ၣ် ပသ့ၣ်ညါကွၢ်လီၤ. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤသ့ၣ်တဖၣ် ဒီးတၢ်လၢအဂၤသ့ၣ်တဖၣ်ယွၤကမၤလၢပှဲၤဒၣ်လီၤ. ပတဘၣ်မ့ၢ်တၢ်တခါလၢပတဲလၢ ပကဘၣ်ဃုဆိ ပကဘၣ်ပာ်ဖှိၣ်တၢ်လၢပဂီၢ်လီၤ. ပာ်ဖှိၣ် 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 ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် အကဲတၢ်ကလီကလီလီၤ. အဃိန့ၣ် မ့ၢ်တၢ်လၢအရ့ဒိၣ်တခါလၢပဝဲဒၣ်နၤသ့ၣ်တဖၣ် ပကဘၣ်ဃုဆိယွၤအဘီအမုၢ်လီၤ. ဒီးပကဘၣ်အဲၣ်ပှၤလၢပခိၣ်ပဃၢၤသ့ၣ်တဖၣ်လီၤ. တမ့ၢ်တၢ်လၢကစၢ်အဂီၢ်ဘၣ်. ပမ့ၢ်လၢကစၢ်အဂီၢ်န့ၣ် ကမၤသးလဲၣ်. အဆၢကတီၢ်န့ၣ်တဲဝဲဒၣ် မ့ၢ်ဘၣ်န့ၣ် ပမ့ၢ်သံဘၣ်ပ ပမ့ၢ်တသ့ၣ်ညါယွၤဘၣ် ကကဲတၢ်ကလီကလီလီၤ. အဃိန့ၣ် မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ်တဂီၤညါအံၤ တဟါညါအံၤ တဆၢကတီၢ်ခဲခဲညါမ့ၢ်နီၤ ပကဘၣ်ပာ်သူၣ်ပာ်သးလၢ ဟီၣ်ခိၣ်တၢ်ထူးအတီၤသ့ၣ်တဖၣ်အံၤ မ့ၢ်တၢ်ကလီကလီလီၤ. ဒီးယွၤဟ့ၣ်ပှၤတၢ်သ့ၣ်တဖၣ်အံၤ ပကသူအီၤလၢယွၤအဘီအမုၢ်အဂီၢ်, ပကသူအီၤလၢယွၤအဘီအမုၢ်, ပသုတသူလၢပကစၢ်အဂီၢ်ဒၣ်ဝဲတဂ့ၤ. ယကပာ်ဖှိၣ်ကပာ်ဖှိၣ်, ဘၣ်ဆၣ်သနာ်က့ ဒီးလံာ်စီဆှံတဲဘၣ်ဖဲဖဲလဲၣ်, အဆၢဖိ 19 န့ၣ်မ့ၢ် တၢ်ပလိၣ်ဘၣ်ပသးလီၤ. အဃိန့ၣ် ပဝဲဒၣ်နၤယၤသ့ၣ်တဖၣ် မ်ပကပာ်သူၣ်ပာ်သးလၢ တၢ်ပကဃုယွၤ လၢပသူၣ်က့ၣ်လၢသးဒီဖျၢၣ်မ့ၢ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်တဲပှၤပဝဲဒၣ်နၤသ့ၣ်တဖၣ်လီၤ. အဟ့ၣ်တၢ်လၢအဟ့ၣ်ပှၤသ့ၣ်တဖၣ်အံၤ တဲဝဲဒ်သိး ပကစူးကါလၢအတၢ်သးခုကစီၣ်အဂီၢ်, ဒီးတုၤလၢပမ့ၢ် အဝဲအတၢ်အဲၣ်တၢ်ကွံသ့ၣ်တဖၣ်မ့ၢ်လၢပှဲၤပှၤဒီး ပတဲလၢပကအဲၣ်ပှၤလၢအဂၤကကဲစ့ၢ်ကီးလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်တၢ်အဲၣ်တၢ်ကွံလၢပအိၣ်မ့ၢ်အိၣ်လၢပပူၤဘၣ်, ပဟ့ၣ်ပှၤဂၤတကဲဘၣ်. ခီဖျိပတဲလဲၣ် ပသးနီၢ် original ပတဲလဲၣ် nature န့ၣ် မ့ၢ်တၢ်တခါပတဲလဲၣ် selfish လီၤ. ပအဲၣ်လီၤပသး, ပကအဲၣ်ပှၤလၢပဃၢၤအဂီၢ်န့ၣ် ကီဒိၣ်မးလီၤ. ယၤမးယၤ, ယၤမးယၤလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်မ့ၢ်အိၣ်မူလၢပပူၤန့ၣ် ပတဲလဲၣ် ယၤန့ၣ်တအိၣ်လၢၤဘၣ်, ကမ့ၢ်ဒၣ်ယွၤလီၤမ့ၢ်နီၤ. အဃိန့ၣ်မ့ၢ်တၢ်လၢအရ့ဒိၣ်တခါ ပဘၣ်ပာ်သူၣ်ပာ်သးမ့ၢ်နီၤ. ဒီးကစၢ်ယ့ၣ်ၡူးခရံာ်တဲပှၤစ့ၢ်ကီးလီၤ ဖဲမၤကူးခိၣ် 12 အဆၢဖိ 31 တဲဝဲလဲၣ်, ပကဘၣ်အဲၣ်ပှၤဒ်လဲၣ်, ပှၤလၢပခိၣ်ပဃၢၤသ့ၣ်တဖၣ်, ဒိးန့ၢ်ဒံးပတဲလၢပအဲၣ်လီၤပကစၢ်သးဒံး. အဃိန့ၣ် ပကဘၣ်အဲၣ်ပှၤလၢပခိၣ်ပဃၢၤ မ့ၢ်တၢ်လၢတၢ်မၤလိလၢအဒိၣ်တခါစ့ၢ်ကီးလီၤမ့ၢ်နီၤ. အဃိန့ၣ် ပဝဲဒၣ်န့ၣ် မ့ၢ်ပကဘၣ်ပာ်သူၣ်ပာ်သးတခါလၢပတဲလၢ ပကဘၣ်အဲၣ်ပှၤလၢပခိၣ်ပဃၢၤ, တမ့ၢ်တၢ်လၢအဲၣ်လီၤကစၢ်သး selfish, တၢ်အဲၣ်လီၤပသးန့ၣ် မ့ၢ်တၢ်တခါလၢအကမၤဟးဂီၤပှၤလီၤ. မ့ၢ်တၢ်တဲပှၤဖးဒိၣ်တခါညါလီၤ. ကမၤဟးဂီၤပှၤလီၤ. ကဆှၢပှၤဆူတၢ်ဟးဂီၤလီၤမ့ၢ်နီၤ. မ့ၢ်တၢ်လၢအရ့ဒိၣ်သပှၢ်ကတၢၢ်လီၤ. ဒီးလံာ်စီဆှံတဲပှၤစ့ၢ်ကီးလီၤ. ဟ့ၣ်တၢ်န့ၣ် ဂ့ၤဒိၣ်န့ၢ်ဒံးဒိးန့ၢ်တၢ်မ့ၢ်နီၤ. မ့ၢ်တၢ်တခါလၢအဃိန့ၣ် ပဝဲဒၣ်နၤသ့ၣ်တဖၣ် တၢ်လၢအိၣ်ဒီးပှၤသ့ၣ်တဖၣ် ပကပာ်သူၣ်ပာ်သး ပက share မ့ၢ်နီၤ. ဖဲလူၤကၣ်ခိၣ် 6 အဆၢဖိ 38 န့ၣ် အဃိန့ၣ် မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ် ပကပာ်သူၣ်ပာ်သး လၢပတဲလဲၣ် ပကအဲၣ်ပှၤလၢပခိၣ်ပဃၢၤ, ပကကွၢ်ဒၣ်တၢ်လိၣ်ဖဲလဲၣ်, ပကဂုာ်ကျဲးစၢးမၤ ပကစၢ်တၢ်လိၣ်န့ၣ် ပတဲလဲၣ် ပကပာ်လၢလီၢ်ခံ, ယွၤအတၢ်လိၣ်ဘၣ်သ့ၣ်တဖၣ် ပကမၤလၢပှဲၤန့ၣ် ယွၤန့ၣ်ကမၤလၢပှဲၤတၢ်လၢပဂီၢ်လီၤ. တဲဝဲလဲၣ် မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤသ့ၣ်တဖၣ်, ယွၤအတၢ်လီၢ်အီၣ်လီၤအိၣ်လၢပဂီၢ်လီၤ. မ့ၢ်တၢ်သးခုဒိၣ်မးလီၤ. အဃိန့ၣ်တကးဒံးဘၣ် ဖဲပမ့ၢ်ဟ့ၣ်မၤဂ့ၤတၢ်လၢယွၤအဂီၢ်န့ၣ်မ့ၢ်နီၤ, ယွၤကမၤအတလၢာ်နီတဘျီလၢၤဘၣ်. ပဘုဖီန့ၣ်ကပှဲၤဝဲဒၣ်ထီဘိလီၤ. ဒီးပမ့ၢ်ကွၢ်ဒၣ်လံာ်စီဆှံပူၤန့ၣ်ဒီး မုၣ်ကမဲတဂၤလၢတၢ်တအိၣ်နီတမံၤလၢၤဘၣ်. ဒီးဝံတဲအီၤလၢ မၤစိတၢ်လၢယဂီၢ်, ဒီးအဝဲတ့န့ၢ်ဝံအကိၣ်လီၤ. လၢခံကတၢၢ်လီၤမ့ၢ်တဲလဲၣ်, တၢ်သၣ်ဝံၤလီၤဒိ 3 နံၣ်ဘျဲၣ်န့ၣ် အဝဲတလီၤဒိနီတဘျီဘၣ်. ထီဘိန့ၣ် အဝဲအီၣ်ဘၣ်အီဘၣ်ဝဲဒၣ်လီၤ. အဃိန့ၣ် ပမ့ၢ်ဃုဆိယွၤအဘီအမုၢ်န့ၣ် မ့ၢ်တၢ်တခါလၢပတဲလဲၣ် ပတလီၤဒိဘၣ်. ထီဘိန့ၣ် ယွၤကမၤလၢပှဲၤထီၣ်န့ၢ်ဝဲဒၣ် တၢ်လၢပဂီၢ်လီၤ. အဃိန့ၣ် မ့ၢ်တၢ်သးခုလၢပဝဲဒၣ်နၤသ့ၣ်တဖၣ်အဂီၢ်တခါလီၤမ့ၢ်နီၤ. ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤအိၣ်ဒီးပှၤလီၤ. ဖဲမးသဲခိၣ် 25 အဆၢဖိ 40 စ့ၢ်ကီးတဲဝဲလၢ ပဝဲဒၣ်နၤသ့ၣ်တဖၣ် ပမ့ၢ်မၤဘၣ်ပှၤလၢအဆံးသ့ၣ်တဖၣ်န့ၣ် ပမၤဘၣ်ယွၤလီၤ. အဃိန့ၣ် ပမၤစၢၤပှၤလၢအဘၣ်ကီဘၣ်ခဲသ့ၣ်တဖၣ်, ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်, ပသုတလဲၤကပာ်ကံၤကပာ်တဂ့ၤ. ပသုတအဲၣ်လီၤလၢပကစၢ်သး အီ ယၤန့ၣ်ကဲပှၤတီပှၤလိၤလီၤ. ပဝဲ ဘၣ်မ့ၢ်ဒ်န့ၣ်တဂ့ၤ, မ့မ့ၢ်တခီပတဲလဲၣ် ပကမၤစၢၤပှၤသ့ၣ်တဖၣ်, ပှၤလၢပမၤစၢၤပှၤလၢအဆံးန့ၢ်ပှၤသ့ၣ်တဖၣ်, ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ပမၤဘၣ်ယွၤလီၤ. လၢတၢ်န့ၣ်အဃိန့ၣ် ပကလဲၤဝဲဒၣ်လၢလံာ်စီဆှံတခါလၢပကဆိကမိၣ် ပကပာ်သူၣ်ပာ်သးမ့ၢ်နီၤ. လၢဖံလံးပံးခိၣ် 2 န့ၣ် လံာ်စီဆှံတဆၢဂ့ၤဒိၣ်မး, ပကကွၢ်ဖဲမ့ၢ်နီၤ, ဘၣ်ဃးဒီးလၢ တၢ်အဲၣ်လိာ်သး တၢ်တအဲၣ်လိာ်သးမ့ၢ်နီၤ, ပကကွၢ်ဖဲဖဲ တၢ်အဲၣ်လိာ်သးန့ၣ် မၤဘၣ်ဒိပတၢ်ရ့လိာ်သးဒီးယွၤစ့ၢ်ကီးလီၤ. ပမ့ၢ်အဲၣ်လီၤလၢဖဲပကစၢ်သးန့ၣ်မ့ၢ်နီၤ. ဒီးပမ့ၢ်ကွၢ်ဒၣ်ဖဲဖဲလၢ ဖံလံးပံးခိၣ် 2 အဆၢဖိ 5 တုၤလီၤလၢ 8 န့ၣ်မ့ၢ်နီၤ, ဖဲဖဲအံၤ သးတမံၤလၢအအိၣ်လၢယ့ၣ်ၡူးအပူၤန့ၣ် မ်အိၣ်စ့ၢ်ကီးလၢသုပူၤတက့ၢ်. တဲဝဲဒၣ်ဖဲတၢတဆၢမ့ၢ်နီၤ, သးတမံၤအိၣ်လၢယ့ၣ်ၡူးပူၤန့ၣ် မ်ပအိၣ်ဒီးပပူၤစ့ၢ်ကီး. အဃိန့ၣ် မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢ ပကဘၣ်အဲၣ်ဝဲဒၣ် ပှၤလၢပခိၣ်ပဃၢၤ. ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအဝဲအဲၣ်ပှၤလၢခိၣ်ဃၢၤ ဒီးအဝဲဟ့ၣ်လီၤသးလီၤ. ဒ်န့ၣ်အသိးစ့ၢ်ကီးလီၤ ပဝဲဒၣ်နၤသ့ၣ်တဖၣ် ပကဘၣ်လီၤဂာ်ဒ်န့ၣ်စ့ၢ်ကီးလီၤမ့ၢ်နီၤ. ဒီးအဆၢဖိ 6 တဲဝဲလၢ အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤဒီး ပာ်အသးထဲသိးဒီးယွၤဒီး ယဆိကမိၣ်လၢအဂုာ်န့ၢ်ပှၤအတၢ်ဘၣ်, ဘၣ်ဆၣ်ဒီးညိကွံာ်အလၤကပီၤဒီးလိၣ်ထီၣ်အသးလၢပှၤကညီ ဒီးဒိးန့ၢ်ကုၢ်အက့ၢ်အဂီၤလီၤ. 8 ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤ ဒ်ပှၤကညီအသိးသတးဒီး ဆီၣ်လီၤအသးဒီးဆူၣ်ဝဲတုၤအဒိးသံအသးအခိၣ်တလိၤ တုၤအဒိးသံအသးလၢထူၣ်စုညါလိၤလီၤ. အဃိန့ၣ် ပထံၣ်မ့ၢ်တၢ်လၢအဂ့ၤတခါ ပတဲလၢယွၤအဲၣ်ပဝဲဒၣ်နၤသ့ၣ်တဖၣ်ဒိၣ်မး. အဃိမ့ၢ်တၢ်လၢအဒိတခါလၢပတဲလဲၣ်, ဖဲကစၢ်ယ့ၣ်ၡူးခရံာ်အဲၣ်ပဝဲဒၣ်နၤသ့ၣ်တဖၣ်ဒိၣ်မးအဃိန့ၣ် အဝဲတူၢ်သံသးလၢပဂီၢ်လီၤ. ဒီးပထံၣ်ဘၣ်ဖဲဖဲ မ့ၢ်တၢ်တခါလၢ တၢ်တအဲၣ်လိာ်သးဘၣ်, အအဲၣ်ပှၤလၢအခိၣ်ဃၢၤဒိၣ်မးအဃိလီၤ. အဃိန့ၣ် ရ့ဒိၣ်လၢသးတမံၤလၢယ့ၣ်ၡူးပူၤန့ၣ် မ်ပကအိၣ်လၢပပူၤစ့ၢ်ကီးမ့ၢ်နီၤ. ဒီးတကးဒံးဘၣ်ဖဲဖဲ စီၤပီလူးနီၢ်ကစၢ်ဒၣ်တဲဝဲဒ်လဲၣ်, ပကဘၣ်သံကိးနံၤဒဲးလီၤ. ပီလူးကစၢ်တဲဝဲလၢ I die daily. ဖဲဖဲ 1 ကရံၣ်သူးခိၣ် 15 အဆၢဖိ 31 န့ၣ် အဃိန့ၣ် ပဝဲဒၣ်နၤသ့ၣ်တဖၣ် ပကဘၣ်သံကိးနံၤဒဲးလီၤလၢခရံာ်ပူၤန့ၣ်. ပမ့ၢ်တသံလၢပနီၢ်ကစၢ်ဘၣ်န့ၣ် ပတဲလၢပကအဲၣ်လီၤပကစၢ်သးလီၤန့ၣ် ပကမၤဖဲဒၣ်ပသးလီၤ. အဃိန့ၣ်မ့ၢ်တခီ ပကသံလၢခရံာ်ပူၤ, ပမ့ၢ်သံလၢခရံာ်ပူၤန့ၣ် ပကမူဝဲဒၣ်လီၤ. အဃိန့ၣ်မ့ၢ်တၢ်လၢအရ့ဒိၣ်တခါလီၤမ့ၢ်နီၤ ဒီပုၢ်ဝဲၢ်သ့ၣ်. ဒီးလၢတၢ်န့ၣ်အဃိန့ၣ် ပကဘၣ်ပာ်သူၣ်ပာ်သးတၢ်ဖိတၢ်လံၤလၢအအိၣ်ဒီးပှၤသ့ၣ်တဖၣ်အံၤမး တမ့ၢ်ပတၢ်ဘၣ်. မ့ၢ်ယွၤတၢ်ခဲလၢာ်လီၤ. မ့ၢ်ယွၤတၢ်ခဲလၢာ်လီၤ. အဃိန့ၣ် ပကဆိကမိၣ်ထံလီၤက့ၤ တၢ်အဲၣ်လိာ်သးန့ၣ် အတဟ့ၣ်ပှၤတၢ်သူၣ်မံသးမုာ်စ့ၢ်ကီးဘၣ်. မ့မ့ၢ်တခီတၢ်လၢ selflessness တၢ်အဲၣ်ပှၤလၢပခိၣ်ပဃၢၤသ့ၣ်တဖၣ်န့ၣ် မ့ၢ်ကဘၣ်ဟ့ၣ်ပှၤတၢ်သူၣ်မံသးမုာ်, ဒီးပကအိၣ်မုာ် ပတဲလၢပကအိၣ်ဘှံးလၢယွၤပူၤကမုာ်ဝဲဒၣ်လီၤ. ပမ့ၢ်အဲၣ်လီၤထဲပကစၢ်သးန့ၣ်မ့ၢ်နီၤ ပကဆိကမိၣ်လၢပအိၣ်ဒီးတၢ်ခဲလၢာ်လီၤ. ဘၣ်ဆၣ်သနာ်က့ တၢ်သူၣ်မံသးမုာ်တအိၣ်ဒီးပှၤဘၣ်. အဃိန့ၣ်ဒီပုၢ်ဝဲၢ်သ့ၣ်, ဒ်သိးတၢ်သူၣ်မံသးမုာ်ကအိၣ်ဒီးပှၤအဂီၢ်န့ၣ်မ့ၢ်နီၤ ပကအဲၣ်ပှၤလၢပခိၣ်ပဃၢၤ, ဒီးပကပာ်ယွၤလၢပတၢ်အိၣ်မူပူၤလၢအခၢၣ်သး ပသုတအိၣ်မူလၢၤတဂ့ၤ. ပမ့ၢ်ကွၢ်တၢ်ဖဲ ကလၤတံ အခိၣ် 2 အဆၢဖိ 20, စီၤပီတဘျီယသံလံမ့ၢ်နီၤ, ပှၤလၢအမူလၢပူၤန့ၣ်မ့ၢ်ဒၣ်ခရံာ်လီၤ. အဃိန့ၣ် သးတမံၤလၢပအဲၣ်လီၤပသးသုတအိၣ်လၢၤတဂ့ၤ. မ့မ့ၢ်တခီ ပကအဲၣ်ပှၤလၢပခိၣ်ပဃၢၤ, ဒီးယွၤတၢ်အဲၣ်ကလုၢ်ဘၢက့ၤပဝဲဒၣ်နၤသ့ၣ်တဖၣ်ပတၢ်အိၣ်မူပူၤ ဂ့ၤလံ ပကလဲၤဆူမုၢ်သၢနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်သးအိၣ်ဆၢဒိးန့ၢ်တၢ်, တၢ်ကတိၤတဖျၢၣ်အံၤဒ်အဂ့ၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်သးအိၣ်ဆၢဒိးန့ၢ်တၢ်လၢ တၢ်လီၢ်တၢ်လၤ, ကျိၣ်ဧိၤစ့ဧိၤ, ခီပညီန့ၣ် တၢ်သးအိၣ်ဆၢဒိးန့ၢ်တၢ်လၢဟီၣ်ခိၣ်မ့ၢ်နီၤ, တမ့ၢ်လၢမူခိၣ်ဘၣ်. မ့မ့ၢ်ယဲယၤန့ၣ်ဒ် အတဂ့ၤဘၣ်မ့ၢ်နီၤ. ပမ့ၢ်ကွၢ်ဃီၤဖဲလူၤကၣ်အခိၣ် 22 ဆၢဖိ 14 တုၤလၢ 30 န့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဖဲန့ၣ်တခါ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ်လၢ အဝဲသ့ၣ်အီၣ်ဝဲဒၣ်ဟးဂီၤတၢ်အီၣ် လၢအလီၢ်ခံကတၢၢ်လီၤ. ကစၢ်ယ့ၣ်ၡူးခရံာ်ကဘၣ်တၢ်ပျၢ်ထီၣ်အီၤလၢထူၣ်စုညါအလိၤလီၤ. ဒီးကစၢ်ယ့ၣ်ၡူးခရံာ်နာ်က့တဲဘၣ်အပျဲၢ်အဘီၣ်လၢ ယကဘၣ် ခီပညီန့ၣ် ပှၤကညီဖိခွါအံၤန့ၣ် ကဘၣ်တၢ်မၤအၢမၤနးအီၤ ဒီးမၤသံအီၤ. အပျဲၢ်အဘီၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤယဲန့ၣ်နာ်က့န့ၣ် တဝၢ်န့ၣ်လၢအနၢ်ကူပူၤဧါ. မ့မ့ၢ်တခီ အဝဲသ့ၣ်လၢ ကဒဲကဒဲအကျါန့ၣ် တဲသကိးတၢ်, တဲတၢ်ဂ့ၢ်ဘၣ်ဃးလၢမ့ၢ်မတၤတဂၤကကဲဝဲဒၣ်အဒိၣ်ကတၢၢ်လၢကစၢ်ယ့ၣ်ၡူးခရံာ်အဘီအမုၢ်ပူၤန့ၣ်လီၤ. ဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်အဝဲသ့ၣ်တၢ်ပာ်သူၣ်ပာ်သးလီၤ. အခီပညီန့ၣ် အဝဲသ့ၣ်အဲၣ်ဒိးပာ်ထီၣ်ထီသးမ့ၢ်နီၤ. အဝဲသ့ၣ်သးအိၣ်ဆၢဒိးန့ၢ်ဘၣ်တၢ် ambition တခါအံၤန့ၣ် တမ့ၢ်လၢအဂ့ၤဘၣ်, အကဲဝဲဒၣ်လၢဟီၣ်ခိၣ်အဂီၢ်လီၤ, တမ့ၢ်လၢမူခိၣ်အဂီၢ်ဘၣ်အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဟံးန့ၢ်ဝဲဒၣ်ပှၤဖိသၣ်တဂၤ, ဒီးဟဲကိးဝဲဒၣ်လၢအဝဲသ့ၣ်အခၢၣ်သးန့ၣ်လီၤ. ပမ့ၢ်ကွၢ်ဃီၤဖဲမးသဲအခိၣ် 18 ဆၢဖိ 1 တုၤလၢ 3 န့ၣ်, ဖဲန့ၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢအကတီၢ်ဖဲန့ၣ် အပျဲၢ်အဘီၣ်ဟဲဆူယ့ၣ်ၡူးအအိၣ်ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး မ့ၢ်မတၤဒိၣ်ကတၢၢ်လၢမူခိၣ်အဘီအမုၢ်အပူၤတဂၤလဲၣ်. ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်, ဒီးပာ်လီၤအီၤလၢအဝဲသ့ၣ်အသးကံၢ်ပူၤ, ဒီးစံးဝဲဒၣ်, ယစံးဘၣ်တဲဘၣ်သုတတီၤအံၤ, သုမ့ၢ်တဃၣ်က့ၤဘၣ်သုသး, ဒီးကဲထီၣ်ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤလ့ၤတက့ၢ်ဘၣ်. တချုးလၢပတဲ ပဟံးန့ၢ်တၢ်မၤလိဖဲအံၤဘၣ်န့ၣ် ပကတဲတၢ်ကတိၤလၢအကဲဝဲဒၣ်ဖိသၣ်, ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်အသူၣ်အသးကဆီတလဲအသး convert မ့ၢ်နီၤ, ဆီတလဲအသးလီၤဂာ်ဒ်သိးဒီးဖိသၣ် ဒီးဖဲအံၤန့ၣ် ကလီၤဝါတၢ်ကတိၤအိၣ်ခံထံၣ်, တထံၣ်န့ၣ်န့ၣ် childish, ပှၤကညီစံးဝဲဒၣ် သးအ့န့ဒ်ဖိသၣ်, ခံထံၣ်တထံၣ်န့ၣ် childlike, လီၤဂာ်ဒ်ဖိသၣ်. ဒီးပမ့ၢ်ကွၢ်လၢ childish တကပၤဒ်တဂ့ၤဘၣ်. ပမ့ၢ်တဲတၢ်တစဲးဖိဒီးသးထီၣ်, ဝံၤဘျီန့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်, မၤနၢ်ကိၤတၢ်, ခိၣ်နူာ်တအိၣ်ဘၣ်, န့ၣ်အီၤဒ်န့ၣ် လီၤဂာ်ဒ်သိးဒီး သးအ့န့ဒ်သိးဖိသၣ် childish မ့ၢ်နီၤ. မ့မ့ၢ်လၢအဝဲတဖျၢၣ်အီၤဒ် childlike အီၤဒ်န့ၣ် လီၤဂာ်ဒ်သိးဖိသၣ်အီၤဒ်န့ၣ် သးကပၢၤဒ်သိးဖိသၣ်, ဒိးန့ၢ်တၢ်ပၢဆှၢ, တူၢ်လိာ်ဝဲတၢ်ပၢဆှၢ ညီညီဒ်သိးဒီးဖိသၣ်, ဆီၣ်လီၤသူၣ်ဆီၣ်လီၤသးဒ်သိးဖိသၣ်, သးထီၣ်ပှၤနာ်က့န့ၣ် ပျၢ်ကဒါအံၤပှၤတၢ်ကမၣ်လၢအချ့, လီၤဂာ်ဒ်သိးဖိသၣ်အဂ့ၤမ့ၢ်နီၤ. ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် အသးကလီၤဂာ်ဒ်သိးဒီးဖိသၣ်လၢအဂ့ၤတကပၤ ဒီးဖဲအံၤန့ၣ် ပကဘၣ်နာ်ယွၤ, ဒီးပကဘၣ်ဒိးသန့ၤပသးလၢယွၤအအိၣ် ဒ်သိးဒီးဖိသၣ်န့ၣ်လီၤ. ပကဘၣ်မၢယွၤပၢဆှၢပတၢ်အိၣ်မူန့ၣ်လီၤ. မ့တမ့ၢ်ဘၣ်န့ၣ်ဒီး ပတၢ်မိၣ်န့ၢ်သးလီ ပတၢ်သးအိၣ်ဆၢဒိးန့ၢ်ဘၣ်တၢ်လၢပတၢ်အိၣ်မူပူၤန့ၣ် တၢ်အဂံၢ်တခါန့ၣ်မ့ၢ်နီၤ, အဂံၢ်လၢအိၣ်လၢပသးပူၤတခါန့ၣ်န့ၣ် တဟ့ၣ်ဝဲတၢ်မုာ်တၢ်ခုၣ်ဘၣ်. တၢ်ပသးအိၣ်ဆၢဒိးန့ၢ်တၢ်လၢ ဟီၣ်ခိၣ်တၢ်လီၢ်တၢ်လၤ, တၢ်ထူးတၢ်တီၤ, တၢ်သူၣ်လီသးကွံသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် တမ့ၢ်လၢအကဟ့ၣ်ပှၤတၢ်မုာ်တၢ်ခုၣ်ဘၣ်. အဂံၢ်အီၤဒ်အိၣ်လၢပသးပူၤနီၤ. လၢတၢ်န့ၣ်အဃိန့ၣ် ဒ်သိးဒီးတၢ်တဂ့ၤဘၣ်တခါအံၤန့ၣ် ကဟးထီၣ်ကွံာ်အဂီၢ်န့ၣ် ပကဘၣ်နာ်ယွၤ, ဒိးသန့ၤသးလၢယွၤ ဒ်သိးဒီးဖိသၣ်ဒိးသန့ၤသးလၢယွၤ, ဒီးပကဘၣ်မၢယွၤပၢဆှၢပတၢ်အိၣ်မူပူၤ, ဒီးယွၤန့ၣ် အတၢ်ရဲၣ်တၢ်ကျဲၤအိၣ်လၢပဒိၣ် အိၣ်လၢပဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးအကမၤစၢၤပှၤ, ဒီးအကပၢဆှၢပှၤန့ၣ်လီၤ. ဖဲပ တၢ်ပာ်ထီၣ်ထီသးအိၣ်အခါန့ၣ်န့ၣ် ပကဘၣ်ကွၢ်ထီၣ်ဆူကစၢ်ယ့ၣ်ၡူးခရံာ်ထူၣ်စုညါအလိၤ, ပမ့ၢ်ကွၢ်ထီၣ်ဆူကစၢ်ယ့ၣ်ၡူးခရံာ်ထူၣ်စုညါန့ၣ်ဒီး ပကသ့ၣ်ညါတၢ်ဆီၣ်လီၤသူၣ်ဆီၣ်လီၤသးန့ၣ်လီၤ. ဒီးတၢ်တခါအံၤန့ၣ် ကမ့ၢ်ဝဲဒၣ်တၢ်လၢကမၤဘျါဝဲဒၣ် ပတၢ်သးအိၣ်ဆၢဒိးန့ၢ်တၢ်လၢတဘၣ်ဘၣ်တခါန့ၣ်လီၤ. ကဲက့ၤလံခါ ပကဆဲးလဲၤအီၤလၢတၢ်မၤလိအသီတနံၤကဒီး တၢ်မၤလိမုၢ်လွံၢ်နံၤ, တၢ်မၤလိနံၤညါဂ့ၤဒိၣ်မးနီၤ, ဘၣ်ဝဲဒၣ်နၤ ဘၣ်ဝဲဒၣ်ယၤစ့ၢ်ကီးလီၤ. မ့ၢ်ကွၢ်တၢ်မၤလိဖဲအံၤန့ၣ် တၢ်မၤလိတနံၤညါအံၤန့ၣ် ဘၣ်ဃးခိၣ်တီန့ၣ် တၢ်ပှၤပာ်မၤအသး, ပှၤပာ်မၤအသးစံးအါန့ၣ် အခီပညီန့ၣ် ပှၤလံၣ်အီၣ်တၢ် ပှၤလီအီၣ်တၢ်, အခီပညီန့ၣ် အမ့ၢ်တကဲတၢ်တခါန့ၣ်ဘၣ် နာ်က့သ့ၣ်န့ၣ် အဝဲဆဲးကဲသး အဝဲဆဲးဂ့ၤဆဲးဘၣ်သး, ဆဲးသရၣ်သး ဆဲးသးဒီးသ့ၣ်ညါလၢာ်, ပှၤဂၤန့ၣ်ကမၣ် ယၤန့ၣ်ယဘၣ်, ပဲာ်အၢပဲာ်သီ စံးအၢစံးသီ အခီပညီန့ၣ် ဆဲးဂ့ၤသးလဲၤလဲၤလီၤ. အဝဲ ပှၤသ့ၣ်တဖၣ်န့ၣ် စီဆှံတဲဝဲဒၣ် ဘၣ်အဖှီၣ်, ပှၤစီဆှံကိးဝဲဒၣ်ပှၤလီတၢ်ဖိ, ကစၢ်ခရံာ်နီၢ်ကစၢ်ဒၣ်ဝဲနီၤ ယဘၣ်သးမၢသုက့ၤဖးနီၤ မးသဲ 23 ဒီတခိၣ်န့ၣ်, လီၤဆီဒၣ်တၢ်ဆၢဖိ 1 တုၤလၢ 13 န့ၣ် က့ၤဖး မၤလိဝဲ ဘၣ်မနုၤလၢကစၢ်ခရံာ်နီၢ်ကစၢ်ဒၣ်ဝဲဒၣ် စံးဘၣ်ဝဲဒၣ်ပှၤဖၤရံၤၡဲဖိသ့ၣ်တဖၣ်န့ၣ် လၢသုကဲပှၤဒ်အံၤလဲၣ်, သုကဲပှၤလီတၢ်လဲၣ်. ဟ့ၣ်သုအဒိနီၤ, 23, အခိၣ် 23 အဆၢဖိ 13 မးသဲန့ၣ်နီၤ, ဆၢဖိ 13 ကစၢ်ခရံာ်ကိးဝဲလဲၣ်, ပှၤကွဲးလံာ် ပှၤဖၤရံၤၡဲ ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုအီၣ်ကွံာ်ပှၤမုၣ်ကမဲအဟံၣ်ဒီးလၢတၢ်အိၣ်ဖျါအဂီၢ်လီၤ. သုဘါထုကဖၣ်တၢ်ထီထီကလဲာ်, မၤသးဒ်န့ၣ်ဒီး သုကဘၣ်တၢ်စံၣ်ညီၣ်လီၤ. ပှၤသ့ၣ်တဖၣ်အံၤန့ၣ် မၤသ့မၤဘၣ်သးနီၤ, မၤသးဒ်သိးအသ့ဘၣ်, မၤသးဒ်သိး တၢ်သ့ၣ်ညါအိၣ်ခဲလၢာ်, မၤသးဒ်သိးအစီအဆှံ, နာ်က့သ့ၣ်ဃီန့ၣ် အီတူၢ်အီကလီၤတၢ်, မၤတၢ်ကမၣ်, မၤတၢ်ဃီလၢတမ့ၢ်တတီဘၣ်, ကတိၤကဘျံးကဘျၣ်တၢ်, ဒီးပှၤသ့ၣ်တဖၣ်အံၤန့ၣ် ကစၢ်ခရံာ်ကိးဝဲဒၣ်လၢပှၤလီတၢ်ဖိ, ပှၤဟးဂီၤဖိ သုကဘၣ်အဖှီၣ်လီၤ, သုကဘၣ်တၢ်စံၣ်ညီၣ်, အဃိန့ၣ် သုကဘၣ်တၢ်ဆိၣ်ဃီၣ်. ဖဲဖဲအံၤန့ၣ်နီၤ မ့ၢ်စဲးဖးဒီး 14 ဒီး ပှၤကွဲးလံာ် ဒီးပှၤဖၤရံၤၡဲ ပှၤလီတၢ်ဖိသ့ၣ် သုဘၣ်အဖှီၣ်လီၤ. 15, ပှၤကွဲးလံာ် ပှၤဖၤရံၤၡဲ ပှၤလီတၢ်ဖိသ့ၣ် သုဘၣ်အဖှီၣ်လီၤ. ကစၢ်ခရံာ်ကိးဝဲဒၣ်ဖဲန့ၣ်နီၤ ပှၤကွဲးလံာ်ဖိ, ပှၤဖၤရံၤၡဲဖိသ့ၣ်တဖၣ် သုဘၣ်အဖှီၣ်လီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်အံၤ, ဟ့ၣ်သုအဒိ, ကွၢ်တၢ်လၢ 27 န့ၣ်, 27 န့ၣ် ကစၢ်ခရံာ်တဲဝဲဒ်လဲၣ်န့ၣ်, ပှၤကွဲးလံာ် ပှၤဖၤရံၤၡဲ ပှၤလီတၢ်ဖိသ့ၣ် သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုလီၤဂာ်တၢ်သွၣ်ခိၣ်လၢအဖုဝါသးအသိးလီၤ. အချၢအလိၤန့ၣ်ဖျါဝဲဒီးအဃံအလၤလီၤ. မ့မ့ၢ်အပူၤန့ၣ်ပှဲၤဒီးပှၤသံအဃံအကွဲ, ဒီးကယဲၢ်တၢ်တကဆှီဘၣ်ခဲလၢာ်လီၤ. ခီပညီန့ၣ် သုဆဲးဃံဆဲးဝါသးဒ်သိးဒီး တၢ်သွၣ်ခိၣ်ဖုဝါသး အကိာ်ပူၤဃီန့ၣ် အိၣ်ဒၣ်တၢ်သံအုးလီၤ. ဒီးမ့ၢ်ကွၢ်လၢ 28 ဒီး ကစၢ်ခရံာ်ရှဲပၠးဖဲန့ၣ် ဒ်န့ၣ်အသိး သုဝဲဒၣ်အံၤ သုမၤတီသုသးလၢခိလၢပှၤကညီအမဲာ်ညါလီၤ. ခီပညီလၢပှၤကညီအမဲာ်ညါန့ၣ် သုမၤဂ့ၤမၤဝါသး, သုမၤဒ်သိးသုသ့ၣ်ညါလၢ သုမၤဒ်သိးသုတၢ်ကတိၤသ့ၣ်တဖၣ်န့ၣ် ဘၣ်ခဲလၢာ်လီၤ. မ့မ့ၢ်လၢညါတခီန့ၣ် မ့မ့ၢ်လၢသုကိာ်ပူၤဃီန့ၣ် သုပှဲၤဒီးတၢ်လီတၢ်ဝ့ၤ ဒီးတၢ်တတီတလိၤဘၣ်လီၤ. အဃိပှၤသ့ၣ်တဖၣ်န့ၣ် ကစၢ်ခရံာ်တအဲၣ်ဝဲဒၣ်ဘၣ်. ကစၢ်ခရံာ်သးဟ့ဝဲဒိၣ်မး. ဒီးမ့ၢ်ကွၢ်ဖဲန့ၣ် ကစၢ်ခရံာ်တဲပလီၢ်ဝဲဒၣ်နီၤ, ဒ်သိးပှၤသုတလီၤဂာ်ဒီးပှၤသ့ၣ်တဖၣ်န့ၣ်တဂ့ၤ. ကွၢ်လၢမးသဲခိၣ် 6 နီၤ, ဆၢဖိ 2 န့ၣ်, မၤသးဒ်န့ၣ်ဒီး တုၤနဟ့ၣ်သးကညီၤတၢ်ဒီး, ခီပညီန့ၣ် နမ့ၢ်ဟ့ၣ်မၤဘူၣ်တၢ်ဒီး သုတအူကွဲၤလၢမဲာ်ညါဒ်ပှၤလီတၢ်မၤဝဲနီၤ, ပှၤဖၤရံၤၡဲဖိ ပှၤလီတၢ်သ့ၣ်တဖၣ်န့ၣ်မၤဝဲ, ပှၤပာ်မၤပှၤသးသ့ၣ်တဖၣ်န့ၣ်မၤဝဲ လၢဘူၣ်ဘျီၣ်အပူၤတဂ့ၤ. ခီပညီန့ၣ် ဖဲသုလၢမၤဘူၣ်တၢ်ခါန့ၣ် တဘၣ်အူထီၣ်ကွဲၤဒ်သိးပှၤကဟဲထံၣ်, ပှၤကနၢ်ဟူနီၤ, ပှၤကဟဲထံၣ်လၢသုပာ်မၤဘူၣ်တၢ်. ကစၢ်ခရံာ်တဲမၤဒ်န့ၣ်တဂ့ၤ. ဒီးဒ်သိးဒီးပှၤကစံးထီၣ်ပတြၢၤအဂီၢ် ကစၢ်ခရံာ်တဲဝဲဒၣ် မၤဒ်န့ၣ်တဂ့ၤ. ကွၢ်လၢအဆၢဖိ 5 ဒီး, ဒီးတုၤသုဘါထုကဖၣ်ဒီး သုတအိၣ်ဒ်ပှၤလီတၢ်အသိးန့ၣ်တဂ့ၤ. သုတမၤသးဒ်သိးပှၤဖၤရံၤၡဲဖိ ပှၤလီတၢ် ပှၤပာ်မၤသးအသိးန့ၣ်တဂ့ၤ. အဝဲသ့ၣ်မၤယဲလဲၣ်ကနၣ်ဖဲ, အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် အိၣ် အဲၣ်ဒိးဆၢထၢၣ် ဘါထုကဖၣ်တၢ်လၢဘူၣ်ဘျီၣ်အပူၤ, ဒီးလၢကျဲမုၢ်ဖးဒ့အခီၣ်ထံး ဒ်သိးကအိၣ်ဖျါလၢပှၤကညီအမဲာ်ညါလီၤ. ယစံးဘၣ်တဲဘၣ်သုတီတီ အဝဲသ့ၣ်တဖၣ်န့ၣ် အဘျုးအိၣ်ဝဲဒၣ်လီၤ. ခီပညီန့ၣ် ပှၤသ့ၣ်တဖၣ်န့ၣ် ဘၣ်သးပာ်ဖျါသးနီၤ, လဲၤဃ့ဘါထုကဖၣ်န့ၣ် ဆၢထၢၣ်ဘါထုကဖၣ်လၢကျဲပူၤ, လၢကျဲခၢၣ်သးန့ၣ်, လၢကျဲဖးဒ့ခၢၣ်သး အနၢ်ထံးဒ်သိးပှၤကထံၣ်ဝဲဒၣ်အါအါဂီၢ်ဂီၢ်လၢ အဝဲသ့ၣ်န့ၣ် တီလိၤစီဆှံနီၤ, အဝဲသ့ၣ်န့ၣ်ကြၢးတၢ်ဆိၣ်ဂ့ၤဆိၣ်ဝါ. ကစၢ်ခရံာ်တဲဝဲဒၣ်ပှၤသ့ၣ်တဖၣ်န့ၣ် အကန့ၢ်ဘၣ်ဒၣ်ဝဲ, အကန့ၢ်ဘၣ်အဘျုးအဖှိၣ်ဒၣ်ဝဲ, ကန့ၢ်ဘၣ်အဘျုးအဖှိၣ်ဒၣ်ဃီနီၤ, အဘျုးဒ်လဲၣ်တဘျုးသ့ၣ်ညါဘၣ်. ကစၢ်ခရံာ်တဲဝဲဒၣ်တၢ်ဆိၣ်ဃီၣ်ကဘၣ်ဝဲသ့ၣ်ဒၣ်ဃီ. အဃိန့ၣ် ကစၢ်ခရံာ်တဲဝဲဒၣ်သုတလီၤဂာ်ဒီးပှၤသ့ၣ်တဖၣ်အံၤတဂ့ၤ. တၢ်ပလီၢ်တခါအံၤနီၤ, ပကွၢ်လၢပတၢ်အိၣ်မူတနံၤအံၤန့ၣ် မ့ၢ်ပလီၤဂာ်ဒီးပှၤဖၤရံၤၡဲဖိသ့ၣ်တဖၣ်ဧါ. မ့ၢ်ပတၢ်အိၣ်မူန့ၣ် ပအိၣ်မူန့ၣ်ပှၤပာ်မၤသး, မ့ၢ်ပအိၣ်မူန့ၣ် ပအိၣ်မူဒ်သိးပှၤလီတၢ်အဂီၢ်, မ့တမ့ၢ်ဘၣ်ပတၢ်အိၣ်မူန့ၣ် ပအိၣ်မူပှဲၤဒီးပှၤလၢအသူၣ်ကၢ်သးလီၤ. ပအိၣ်မူဒ်သိးဒီးပှၤတဂၤလၢထံၣ်လိာ်က့ၤတၢ်ကမၣ်, ပအိၣ်မူပှဲၤဒ်သိးဒီးပှၤတဂၤလၢသ့ၣ်ညါက့ၤတၢ်ကဘျုးတၢ်ဖှိၣ်လၢ တၢ်တဂ့ၤတၢ်တဝါလၢတကြၢးတဘၣ်ဒီးတၢ်ဘျုးတၢ်ဖှိၣ်ဘၣ်. ပကွၢ်ဖဲန့ၣ်, လၢမးသဲခိၣ် 7, မးသဲခိၣ် 7 ဆၢဖိ 4 န့ၣ် ကစၢ်ခရံာ်တဲမၤဖဲအံၤလီၤ. ဒီးနစံးဘၣ်နဒီပုၢ်ဝဲၢ်, ဟ့ၣ်ယခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနမဲာ်သၣ်အပူၤတက့ၢ်. နကစံးနဒီပုၢ်ဝဲၢ်န့ၣ်ဒ်လဲၣ်, ကစၢ်ခရံာ်တဲဝဲဒၣ်မ့ၢ်ဧါ. ဒီးကွၢ်ကွၢ်, ကျိာ်တဘိအိၣ်လၢအိၣ်မးလၢနမဲာ်သၣ်အပူၤန့ၣ်လဲၣ်. ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိာ်တဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီးနကထံၣ်တၢ်ထံထံဆးဆး ဒ်သိးနကခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်အပူၤန့ၣ်လီၤ. အခီပညီန့ၣ် နတဲနဒီပုၢ်ဝဲၢ်လၢ အမဲာ်သၣ်အိၣ်ဒီးတၢ်ဘၣ်အၢတစဲးဖိမ့ၢ်ဧါ, တၢ်ဒ့ဖိတစဲးဖိလီၤ, နဘၣ်သးခွဲးန့ၢ်အီၤ. နကစၢ်ခရံာ်တဲကွၢ်လီၤဆိလၢနကစၢ်မဲာ်သၣ်ချံပူၤန့ၣ်, သ့ၣ်ပာ်က့ၤဒီတက့ၢ်မဲာ်သၣ်ချံပူၤန့ၣ်ထံၣ်ဘၣ်. အခီပညီန့ၣ် အါစုအါဘျီန့ၣ် ပှၤသ့ၣ်တဖၣ်န့ၣ် ထံၣ်ကမၣ်, ထံၣ်တၢ်တဂ့ၤလၢပှၤဂၤအလိၤ, နာ်က့အသ့ၣ်ကစၢ်တၢ်ကမၣ်ဃီန့ၣ် အိၣ်ဒီဒူၣ်တထံၣ်ထီၣ်ဘၣ်. အဃိဒီပုၢ်ဝဲၢ်သ့ၣ်ဒီး မ့ၢ်ကွၢ်လီၤက့ၤပတၢ်အိၣ်မူဖဲန့ၣ်, မ့ၢ်ပကဲပှၤဒ်န့ၣ်စ့ၢ်ကီးဧါ. ပကသံကွၢ်လီၤက့ၤပသး, နာ်က့န့ၣ် တၢ်မုၢ်လၢ်အိၣ်ဒံးဝဲလၢပဂီၢ်လီၤ. ပမ့ၢ်ကွၢ်ဖဲကစၢ်ခရံာ်အဆၢကတီၢ်ဝဲန့ၣ်နီၤ ပှၤဖၤရံၤၡဲဖိသ့ၣ်တဖၣ်န့ၣ် မ့ၢ်ပီၢ်ယၢ်လီၤက့ၤသးန့ၣ် ကစၢ်ခရံာ်အဲၣ်ဝဲစ့ၢ်ကီးလီၤ. ကစၢ်ခရံာ်အဲၣ်ဝဲသ့ၣ်ကိးဂၤဒဲးလီၤ. မ့ၢ်နီၣ်ဘၣ်စီၤနံၤကဒံမူးမ့ၢ်ဂ့ၤ, ဟဲဒီးသ့ၣ်ညါက့ၤကစၢ်ခရံာ်လၢအမ့ၢ်ဝဲဒၣ်ကစၢ်ယွၤတဂၤ, ကစၢ်ခရံာ်လၢအမ့ၢ်အတီ, စီၤနံၤကဒံမူးဒ်အမ့ၢ်ဝဲပှၤဖၤရံၤၡဲဖိတဂၤဒီး ပိာ်က့ၤကစၢ်ခရံာ်အခံ သရၣ်ဖးဒိၣ် စီၤပီလူးနီၢ်ကစၢ်ဒၣ်ဝဲ, တၢ်မၢဖိစီၤပီလူးနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်ပှၤဖၤရံၤၡဲဖိစ့ၢ်ကီးလီၤ. သနာ်က့တခံန့ၣ် ပိာ်ကစၢ်ခရံာ်အခံ, အဃိနၤဒီးယၤစ့ၢ်ကီးနီၤ, ခဲကဲ ပတၢ်မုၢ်လၢ်အိၣ်စ့ၢ်ကီးလီၤ. ပတၢ်ခွဲးတၢ်ယာ်အိၣ်ဒံးခဲအံၤ, ပမ့ၢ်လီၤဂာ်ပှၤဖၤရံၤၡဲဖိသနာ်က့ဒီး ပကပီၢ်ယၢ်လီၤက့ၤပသး ဒီးပကမၤဘၣ်လိာ်က့ၤသးဒီးခရံာ်အဆၢကတီၢ်တနံၤညါစ့ၢ်ကီးန့ၣ်တက့ၢ်. မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢတနံၤညါလီၤ. တၢ်ဘျုးလီၤ. ဂ့ၤလံ ပကလဲၤဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ်တၢ်ထုးထီၣ်ကွံာ်တၢ်တမုာ်တလၤ. တၢ်မၤလိတနွံညါအံၤအီၤဒ်န့ၣ် ပကွၢ်ဃီၤဖဲ တၢ်တမုာ်တခုၣ်အဂံၢ်တဖၣ်, လၢတၢ်န့ၣ်အဃိန့ၣ် တၢ်အဂံၢ်လၢတဂ့ၤဘၣ်သ့ၣ်တဖၣ်န့ၣ် ပကဘၣ်ထုးထီၣ်ကွံာ်. လံာ်စီဆှံအခိၣ်တီကတၢၢ်န့ၣ် ပကကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 1 တုၤလၢ 6, လံာ်စီဆှံအဆၢသ့ၣ်တဖၣ်အံၤဒ်ပှၤသ့ၣ်ညါကိးနီၢ်ဂၤဒဲးန့ၣ်လီၤ. ပကဖးယဲၢ်ဖဲဖဲအံၤ, သုဝဲသ့ၣ်အံၤ, သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူ ယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ်သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. စီၤသိမးစံးဘၣ်အီၤ, ကစၢ်ဧၢ, မ့ၢ်နကလဲၤဆူလဲၣ်ဆူလဲၣ်န့ၣ် ပတသ့ၣ်ညါဘၣ်, ဒီးပသ့ၣ်ညါကျဲကသ့ဒ်လဲၣ်. ယ့ၣ်ၡူးစံးဘၣ်အီၤ, ယဲဒၣ်အံၤမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး, ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. လံာ်စီဆှံတဆၢအံၤန့ၣ် အကဲဝဲဒၣ်ကစၢ်ယ့ၣ်ၡူးခရံာ်တၢ်အၢၣ်လီၤအီလီၤလၢပဂီၢ်စ့ၢ်, မ့ၢ်ဝံၤဘျီန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်လၢအမ့ၢ်ဝဲဒၣ်အီၤန့ၣ် လၢအမ့ၢ်ဝဲဒၣ်ပှၤတဂၤလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤတၢ်မူ, ဒီးဆှၢပှၤလၢကျဲန့ၣ်လီၤ. ပမ့ၢ်ဘၣ်တဲလၢတၢ်ကတိၤဖုၣ်ကိာ်ဖိဒီး ကစၢ်ယ့ၣ်ၡူးခရံာ်မ့ၢ်တၢ်ခဲလၢာ်လၢပတၢ်အိၣ်မူပူၤအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် တၢ်ဂ့ၢ်အခိၣ်ကျၢၢ်လၢပကထုးထီၣ်ကွံာ် တၢ်အဂံၢ်လၢအတဂ့ၤဘၣ်န့ၣ် မ့ၢ်ဝဲဒၣ် ပကဘၣ်ဒိးသန့ၤထီၣ်ပသးလၢကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲယိၤဟၣ်ခိၣ် 10 ဆၢဖိ 10 န့ၣ် အကဟ့ၣ်ပှၤ တၢ်အိၣ်မူလၢလၢပှဲၤပှဲၤန့ၣ်လီၤ. လၢပတၢ်အိၣ်မူပူၤန့ၣ် ပမ့ၢ်ဘၣ်ဒိဘၣ်ထံး လီၤဘှံး ဆိးက့ဆါဘီ ဒီးသူၣ်ကၢ်သးလီၤန့ၣ်ဒီး ပကဘၣ်လဲၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ယိၤဟၣ်ခိၣ် 14 ဆၢဖိ 6 ပာ်ဖျါထီၣ်ဝဲဒၣ်အသိးန့ၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်သးသမူန့ၣ်လီၤ. ပမ့ၢ်သံဒ် ပကဘၣ်လဲၤဆူပှၤလၢကဟ့ၣ်ပှၤသးသမူတမ့ၢ်ဧါ. ဒီးပမ့ၢ်ကွၢ်ထီၣ်ဆူကစၢ်ယ့ၣ်ၡူးခရံာ်တၢ်အၢၣ်လီၤအီလီၤ လၢအမ့ၢ်ဝဲဒၣ်ယိၤဟၣ်ခိၣ် 14 ဆၢဖိ 2 ဒီး 3 န့ၣ် ကစၢ်ယ့ၣ်ၡူးခရံာ်ကက့ၤကတဲာ်ကတီၤတၢ်လၢပဂီၢ် လၢမူခိၣ်ဘီမုၢ်မ့ၢ်နီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤကဒါက့ၤ ဒီးကက့ၤကိးပှၤဆူမူခိၣ်ဘီမုၢ်လီၤ. ပမ့ၢ်ကွၢ်ထီၣ်ဝဲဒၣ်တၢ်အၢၣ်လီၤအီလီၤတခါအံၤန့ၣ် ဒီးတၢ်ကီတၢ်ခဲလၢပတၢ်အိၣ်မူပူၤန့ၣ် ကလီၤမၢ်ကွံာ်ဝဲဒၣ် ကယီကယီ ကယီကယီန့ၣ်လီၤ. လၢတၢ်န့ၣ်အဃိန့ၣ် တၢ်တမုာ်တခုၣ်, တၢ်သူၣ်တမုာ်သးတမုာ် အိၣ်ဝးတရံးပှၤ, ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ထီၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်ဒီး ပကဒိးန့ၢ်ဘၣ်တၢ်မုၢ်လၢ်ဖဲဖဲန့ၣ်လီၤ. ဒီးတချုးလၢပမၤကတၢၢ်တၢ်မၤလိဘၣ်အခါန့ၣ်ဒီး ယအဲၣ်ဒိးဟ့ၣ်ယဲလံာ်စီဆှံဃုဆၢဖဲဖဲအံၤ လၢအမ့ၢ်ဝဲဒၣ်တၢ်ဆိကမိၣ်ဃုထံၣ်မ့ၢ်နီၤ, ဒ်သိးဒီးပကသ့ထုးထီၣ်ကွံာ် တၢ်အဂံၢ်လၢပတၢ်အိၣ်မူပူၤ, တၢ်အဂံၢ်လၢတဂ့ၤဘၣ်သ့ၣ်တဖၣ် လၢပတၢ်အိၣ်မူပူၤကသ့အဂီၢ်န့ၣ်, တၢတထံၣ်န့ၣ် ယိၤဟၣ်ခိၣ် 14 ဆၢဖိ 6, ပကဘၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်မ့ၢ် ပှၤလၢအဟ့ၣ်ပှၤတၢ်ခဲလၢာ်န့ၣ်လီၤ. ဟ့ၣ်ပှၤတၢ်မူ, နဲၣ်ပှၤကျဲ, အိၣ်ဒီးပှၤန့ၣ်လီၤ. ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ်ဒီး တမ့ၢ်ပှၤဘၣ်, တမ့ၢ်ပှၤအဂၤဘၣ်, ကဘၣ်မ့ၢ်ထဲကစၢ်ယ့ၣ်ၡူးခရံာ်လီၤ. ခံတထံၣ်န့ၣ် ပကဘၣ်သ့ၣ်နီၣ်ပီၢ်ယၢ်လီၤက့ၤသး, 1 ယိၤဟၣ်ခိၣ် 1 ဆၢဖိ 9, ပကဘၣ်, ဖဲန့ၣ် ပမ့ၢ်တဲလီၤကျဲလီၤပတၢ်ဒဲးဘးဒီး အဝဲဒၣ်အကလုၢ်တီဒီးတီဝဲလိၤဝဲ, ဒ်သိးအကပျၢ်ကွံာ်ပတၢ်ဒဲးဘးဒီး သ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ဖဲန့ၣ် ပသ့ၣ်ညါလံ, ကစၢ်ယ့ၣ်ၡူးခရံာ်မ့ၢ်တၢ်ခဲလၢာ်လၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်နီၣ်ပီၢ်ယၢ်လီၤက့ၤသး, ပကဘၣ်အၢၣ်လီၤပတၢ်ဒဲးဘး, တဲလီၤကျဲလီၤပတၢ်ဒဲးဘးန့ၣ်လီၤ. ဖဲအံၤန့ၣ် ယွၤန့ၣ်ကပျၢ်ပတၢ်ကမၣ်လီၤ. ဒီးသၢထံၣ်တထံၣ်န့ၣ် ပကဘၣ်တူၢ်လိာ်ဝဲဒၣ်သးစီဆှံအတၢ်ဟ့ၣ်န့ၣ်လီၤ. လူၤကၣ်ခိၣ် 11 ဆၢဖိ 13, မၤသးဒ်န့ၣ်ဒီး သုဝဲဒၣ်လၢအမ့ၢ်ပှၤအအၢအသီန့ၣ် သုမ့ၢ်သ့ၣ်ညါဟ့ၣ်သုဖိသုလံၤလၢတၢ်ဟ့ၣ်အဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်ပှၤလၢအဃ့တၢ်လၢအီၤတဖၣ်လၢသးစီဆှံန့ၣ် အါန့ၢ်န့ၣ်တက့ၢ် စံးဒိၣ်လဲၣ်. သးစီဆှံန့ၣ် ကပၢဆှၢပှၤ, မၤဘူၣ်ပသူၣ်ပသး, ဟ့ၣ်ပှၤတၢ်ဂံၢ်တၢ်ဘါ, ဒီးကဒုးသ့ၣ်နီၣ်, ကဒုးနၢ်ပၢၢ်ပှၤယွၤကလုၢ်ယွၤကထါန့ၣ်လီၤ. ပလိၣ်ဘၣ်သးစီဆှံလၢပတၢ်အိၣ်မူပူၤန့ၣ်လီၤ. ပကဘၣ်တူၢ်လိာ်သးစီဆှံန့ၣ်လီၤ. လွံၢ်ထံၣ်တထံၣ်, 1 ယိၤဟၣ်ခိၣ် 5 ဆၢဖိ 4, ပကဘၣ်မၤဒ်လဲၣ်ဃီလဲၣ်န့ၣ် အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ, ပတၢ်နာ်လီၤ. ပကဘၣ်ဟံးထီၣ်ယွၤတၢ်အၢၣ်လီၤအီလီၤလၢတၢ်နာ်န့ၣ်လီၤ. ဒီးဘၣ်သ့ၣ်သ့ၣ်ပကတဲလၢ ယၤဒ်ယတၢ်စူၢ်တၢ်နာ်တအိၣ်ဘၣ်, ယတၢ်စူၢ်တၢ်နာ်စှၤလီၤ. လံာ်စီဆှံတဲဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤကိးဂၤဒဲးန့ၣ် အအိၣ်ဒီးတၢ်စူၢ်တၢ်နာ်လီၤ. တနီၤနီၤဒ်အါ, တနီၤနီၤဒ်စှၤ, ဘၣ်ဆၣ်သနာ်က့တဂၤတစဲးဖိဒုးအိၣ်ဒၣ်တၢ်လီၤ. ဒ်သိးဒီးပကဒိးန့ၢ်ဘၣ်တၢ်နာ်အဂီၢ်န့ၣ် ပကဘၣ်မၤဒ်လဲၣ်ဃီလဲၣ်န့ၣ် ပကဘၣ်ဒိကနၣ်တၢ်န့ၣ်လီၤ. ဒိကနၣ်မနုၤလဲၣ်, ဒိကနၣ်ယွၤကလုၢ်ယွၤကထါန့ၣ်လီၤ. ပကဘၣ်ဖးယွၤကလုၢ်ယွၤကထါ, ဒိကနၣ်ယွၤကလုၢ်ယွၤကထါန့ၣ်လီၤ. ပမ့ၢ်မၤဒ်န့ၣ်ဒီး ပကဒိၣ်ထီၣ်လၢတၢ်နာ်, ဒီးပကအိၣ်ဒီးတၢ်စူၢ်တၢ်နာ်န့ၣ်လီၤ. ဒီးယဲၢ်ထံၣ်တထံၣ်, 2 ကရံၣ်သူးခိၣ် 13 ဆၢဖိ 5, သုဝဲဒၣ်အံၤ သုအိၣ်လၢတၢ်နာ်အပူၤ, သုတအိၣ်ဘၣ်လဲၣ်န့ၣ်, သံကွၢ်သံဒိးလိာ်သုသးတက့ၢ်. ပစီကွၢ်လီၤသုသးတက့ၢ်. မ့ၢ်သုတသ့ၣ်ညါလီၤဘၣ်သုသး, လၢသုမ့ၢ်တမ့ၢ်ဘၣ်ပှၤလၢအဘၣ်တၢ်ညိကွံာ်အီၤဘၣ်ဒီး, ယ့ၣ်ၡူးခရံာ်အိၣ်လၢသုပူၤန့ၣ်ဘၣ်ဧါ. ဖဲအံၤန့ၣ် ဒ်စီၤပီလူးတဲဘၣ်ဒ်လဲၣ်ဃီလဲၣ်န့ၣ် ပကဘၣ်က့ၤသမံသမိးလီၤက့ၤ ပကစၢ်တၢ်အိၣ်မူလီၤ. ပတလိၣ်သမံသမိးပှၤအဂၤတၢ်အိၣ်မူပူၤဘၣ်. ပကဘၣ်သမံသမိးပကစၢ်ဒၣ်ဝဲတၢ်အိၣ်မူပူၤန့ၣ်လီၤ. ဒီးဃုထံၣ်တထံၣ်လၢအမ့ၢ်ဝဲဒၣ်အလီၢ်ခံကတၢၢ်န့ၣ် ပထံၣ်န့ၢ်အီၤလၢဖံလံးပံးခိၣ် 1 ဆၢဖိ 6, ယနာ်တၢ်အံၤဒၣ်လဲာ်လၢ ပှၤလၢအမၤထီၣ်သီတၢ်မၤအဂ့ၤတမံၤလၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲတုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. ဒီးဖဲန့ၣ်လၢအလီၢ်ခံကတၢၢ်န့ၣ်န့ၣ် ပကဘၣ်အါကိ, ဒီးပကဘၣ်အးလီၤပသူၣ်ပသးလၢကစၢ်ယ့ၣ်ၡူးခရံာ်လၢအကမၤကတၢၢ်ဝဲဒၣ်ပတၢ်အိၣ်မူ, အကမၤစၢၤပှၤဒ်သိးဒီးပကအိၣ်မူတီလိၤဒီးယွၤတုၤလၢတၢ်အကတၢၢ်န့ၣ်လီၤ. ပစးထီၣ်ဒီးကစၢ်ယ့ၣ်ၡူးခရံာ်, ပတူၢ်လိာ်ကစၢ်ယ့ၣ်ၡူးခရံာ် မ့ၢ်ပှၤလၢအဟ့ၣ်ပှၤတၢ်မူ ဒီးမၤစၢၤပှၤသ့, ဒီးခံထံၣ်တထံၣ်န့ၣ် ပကဘၣ်သ့ၣ်နီၣ်ပီၢ်ယၢ်လီၤက့ၤသး ဒ်သိးဒီးယွၤကပျၢ်ပတၢ်ကမၣ်အဂီၢ်န့ၣ်, ဒီးသၢထံၣ်တထံၣ်န့ၣ် ပကဘၣ်ဒိးန့ၢ်သးစီဆှံအတၢ်ပၢဆှၢ, ဒီးလွံၢ်ထံၣ်တထံၣ်န့ၣ် ပကဘၣ်ဟံးထီၣ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်လၢတၢ်နာ်အပူၤန့ၣ်လီၤ. ဒီးယဲၢ်ထံၣ်တထံၣ်န့ၣ် ပကဘၣ်က့ၤသမံသမိးလီၤက့ၤ ပကစၢ်ဒၣ်ဝဲတၢ်အိၣ်မူ, ဒီးဃုထံၣ်တထံၣ်န့ၣ် ပကဘၣ်ဒိးသန့ၤကဒါက့ၤ ပတၢ်အိၣ်မူ လၢကစၢ်ယ့ၣ်ၡူးခရံာ်ပူၤ တုၤလၢတၢ်ကတၢၢ်တဆံန့ၣ်လီၤ. ပစးထီၣ်ဒီးကစၢ်ယ့ၣ်ၡူးခရံာ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်နၢ်ပၢၢ် ပလဲၤ, ပမ့ၢ်မၤလၢပကစၢ်ဂံၢ်စၢ်ဘါဒီး တမ့ၢ်လၢပကတုၤလၢဖီတၢၣ်ဘၣ်, တမ့ၢ်လၢပကတုၤလၢတၢ်မူထူယိာ်ဘၣ်. ပမ့ၢ်မၤကတၢၢ်ပတၢ်အိၣ်မူဒီးကစၢ်ယ့ၣ်ၡူးခရံာ်န့ၣ်ဒီး ပကတုၤလၢဖီတၢၣ်, ဒီးပကတုၤ, ပကအိၣ်ဂၢၢ်ဆိးကျၢၤတုၤလၢတၢ်ကတၢၢ်တဆံန့ၣ်လီၤ. တၢ်မၤလိတနွံညါအံၤကတၢၢ်ဖဲအံၤလီၤ. ယနာ်လၢသုကဒိးန့ၢ်ဘၣ်တၢ်မၤလိ, ဒီးမၤလိအါထီၣ်လၢသုတၢ်အိၣ်ဖှိၣ်ပူၤ, ဒီးမၤလိအါထီၣ်လၢသုဟံၣ်ဖိဃီဖိပူၤန့ၣ်တက့ၢ်. ဒီးတၢ်မၤလိခါဆူညါတနွံန့ၣ် ခိၣ်တီမ့ၢ်ဝဲဒၣ်တၢ်အိၣ်ဘှံးအလုၢ်အပှ့ၤ, တၢ်မၤလိလွံၢ်မ့ၢ်နီၤ. ကွဲမုာ်နသုလၢကမၤလိသကိးဒီးပှၤလၢခါဆူညါတနွံန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.